နိုင်ငံရေး လီၤ. မ့ၢ်ကိး နိုင်ငံရေး ဝဲ ယပၢ်တဲတၢ်ဘၣ်ဒီး လၢဘၣ်လၢမနုၤဘျီလံၤလံၤ ပှၤတဲနၤလၢ federation, federation နာ်က့န့ၣ် နဟီၣ်ကဝီၤလီၤတံၢ်လီၤဆဲး မတၤဂၤမးတသ့မၤပျူၤန့ၢ်နၤ, မတၤဂၤမးတပာ်နၤဒ်သိးပှၤတကလုာ် ပှၤတဲနၤတဘျီလၢမူခိၣ်န့ၣ် နဖီၣ်ထီၣ်တတုၤနီတဘျီဒီး လဲၤဟဲနဟဲလဲၤတတုၤနီတဘျီ. အဃိန့ၣ် တၢ်ဝဲသ့ၣ်တဖၣ်န့ၣ်အဃိန့ၣ် ပတတုၤလၢတၢ်မၤနၢၤဖီတီၢ် East Timor, East Timor အိၣ်လၢ Indonesia ဒီး အတၢ်လီၢ်တၢ်ကျဲအိၣ်တစဲးဒီး နာ်က့န့ၣ် ထံဖိကီၢ်ဖိလီၢ်တကီၢ်မတၤလီၤ လီၢ်ကီၢ်ထံကီၢ်လီၢ်ကီၢ်တၢ်တဖၣ်လံ တအဲၣ်ဒိးအိၣ်ဒီး Indonesia ဒီး တအဲၣ်ဒိးအိၣ်ဒီးနၤဘၣ် ယအဲၣ်ဒိးအိၣ်ဒီးတၢ်တဘျ့လီၤ တဲရှဲဘျီဘျီ. ဝဲနာ်က့န့ၣ် ပဘၣ်မၤဒ်န့ၣ်လီၤ. ပမ့ၢ်ပှၤတကလုာ် ပကဘၣ်အိၣ်ဒီးပထံပကီၢ်ပတၢ်တဘျ့နာ်က့ ပတအဲၣ်ဒိးဆီၣ်တံၢ်ဆီၣ်ဘၢပှၤကလုာ်ဂၤဘၣ် ပကအိၣ်မူ ပှၤလၢအိၣ်လၢပထံပကီၢ်သ့ၣ်တဖၣ် ပကအံးထွဲကွၢ်ထွဲအီၤလၢတၢ်တီပတီၢ်တုၤသိးလိာ်သး, ပတဆီၣ်တံၢ်ဆီၣ်ဘၢပှၤဂၤဘၣ်. နာ်က့န့ၣ် ဒ်ပှၤတကလုာ်အသိး, ဒ်မိၢ်ပၢ်ဖံဖုဟ့ၣ်ပှၤသးပှၢ်ပထံပကီၢ်အသိး, ပကဘၣ်ဟံးန့ၢ်ဂ့ၤ, ပဘၣ်အိၣ်ဒီးတၢ်တဘျ့, ပဘၣ်တဲဘၣ်ဘူၣ်, ပဘၣ်တဲလီၤတံၢ်လီၤဆဲး, ပမၤဖျါဖျါတဖျါဖျါ ဖျါဖျါတဖျါဖျါန့ၣ် တၢ်မၤနၢၤတတုၤအိၣ်ဝဲတသ့နီတဘျီဘၣ်. အဃိန့ၣ် လၢဟါနၣ်ရံၣ်ဝဲန့ၣ် ပထံဒူကီၢ်သဲးအကျဲန့ၣ် ပမ့ၢ်ကွၢ်န့ၣ် တၢ ပဆီလီၤ ပအါမံၤ ပဆီလီၤပဒိၣ်ခီဖျိသး ပအဲၣ်ထံပကီၢ်တၢ်တဘ့ၣ်လီၤ. ခံထံၣ်တထံၣ် ပတၢ်လဲၤကျဲန့ၣ် ပကဒုးလီၤပှီၢ်သုးမီၤစိရိၤ ဒီး ပကဒုးအိၣ်ထီၣ်က့ၤဝဲဒၣ် ဘၣ်ဃးဒီး democratic system မ့ၢ်ဘၣ်လၢပဟီၣ်ကဝီၤ လၢပတၢ်ပၢတၢ်ပြးဟီန့ၣ် ဒုးအိၣ်ကီး democratic system ပဒိၣ်ပပှၢ်လၢထံဖိကီၢ်ဖိယွ့ထီၣ် ဆၢကတီၢ်ခဲခဲအံၤန့ၣ် လၢတၢ်ပၢၢ်ဆၢ စစ်ရေးကာလ တၢ်ပၢၢ်ဆၢပတီၢ်န့ၣ် ပကမၤ fully democratic တညီဒံးဘၣ်. ဘၣ်မနုၤဃိ ပတၢ်တဘျ့တအိၣ်ဒံးဘၣ်. Fully democratic တညီဘၣ်အဃိန့ၣ်န့ၣ် ခဲအံၤန့ၣ် ပဖီၣ်ဂၢၢ်ဖီၣ်ကျၢၤဒံးဂၤတၢ်စိတၢ်ကမီၤ ဒီးပှၤလၢအကဲပဒိၣ်ပပှၢ်ဒိၣ်န့ၣ် တဟဲထီၣ်လၢ election မး မ့ၢ်ဒၣ် ပအဝဲန့ၣ် appoint လီၤခဲလၢာ်လီၤ. ပထံၣ်လၢပှၤတဂၤကကြၢးဒီးပ appoint လီၤလီၤ. ပထံၣ်လၢပှၤတဂၤကကြၢးဒီးပ appoint လီၤလီၤ. တမ့ၢ်ပဟဲထီၣ် election ဘၣ်. အဃိန့ၣ် ပဘၣ်သ့ၣ်ညါ တဘျီတခီၣ်န့ၣ် ပကဘၣ်မၤဖှိၣ် ပကဘၣ်မၤတၢ်တခါလၢ ဆၢကတီၢ်လၢ စစ်ရေးကာလ န့ၣ် တၢ်လၢ စစ်ရေး တပၤန့ၣ် ပဘၣ်ဆၢတဲာ်တၢ်လၢအချ့ချ့အိၣ်န့ၣ် တဘၣ်လၢ ပကဘၣ်တၢၣ်ပီၣ်တၢၣ်ပီတၢ်မၤလၢ democracy system တန့ၢ်ဘၣ်. ဝဲန့ၣ် ပဘၣ်သ့ၣ်ညါ ပတၢ်ခဲတၢ်ပၢၢ်ဆၢတၢ်လဲၤကျဲန့ၣ် ဆၢတၢ်လဲၤကျဲန့ၣ် ပမ့ၢ်ဘၣ်ဆၢတဲာ်တၢ်လၢအချ့လၢသုးမုၢ်ဒိၣ် သုးမုၢ်ဒိၣ်အပိုင်း ဒီးအဝဲန့ၣ် administration အပိုင်း အပိုင်းန့ၣ် ပဘၣ်ခွဲအီၤမ့ၢ်ဘၣ် တၢ်လၢ စစ်ရေးကာလ န့ၣ် ပမ့ၢ်တုၤလၢအိၣ်လၢ အဝဲန့ၣ်လၢတၢ် peace time ဟဲထီၣ်လၢ election အဝဲန့ၣ် ပမၤလၢ အဝဲန့ၣ် တခါတခါလၢအလဲၤသးလၢ democracy, fully democratic system န့ၣ် နာ်က့ဆၢကတီၢ်ခဲခဲအံၤန့ၣ် ခီဖျိသး စစ်ရေးကာလ ခီဖျိသးလၢတၢ်ပၢၢ်ဆၢဆၢကတီၢ်န့ၣ် ပဆီလီၤနာ်က့ပတၢ်ပၢတၢ်ပြး ပအဲၣ်ဒိးလၢ democracy ကကနာ်က့န့ၣ် ပမၤတန့ၢ်ခဲလၢာ်ဘၣ်. နာ်က့န့ၣ် မုၢ်ကအိၣ်ဝဲတနံၤ ပဖးလီၤပှၤလၢအကဟ့ၣ်ဂံၢ်ဟ့ၣ်ဘါဝဲ ပပဒိၣ်ဒီးကတုၤလၢတၢ်မၤနၢၤဖီတၢၢ်အီၤ အဝဲန့ၣ် ပကဘၣ်သ့ၣ်ညါအီၤ လီၤတံၢ်လီၤဆဲး ဒီးတကပၤဃီဒီး ပကဘၣ်အိၣ်စ့ၢ်ကီးဒီး ဒ်သိးလၢတၢ်ဃူတၢ်ဖိးအိၣ်ဒီး ဘၣ်အိၣ်စ့ၢ်ကီးဒီးတၢ်ထံၣ်လိာ်သး တၢ်တၢၣ်ပီၣ်တၢၣ်ပီတၢ်တဖၣ်န့ၣ်စ့ၢ်ကီးန့ၣ် အဝဲန့ၣ် အဝဲကမ့ၢ်တၢ်လၢအဂ့ၤလၢ အဝဲန့ၣ် ပကီၢ်သူလ့ၤပဒိၣ်အဂီၢ် အဃိန့ၣ် တဟါညါအံၤဃီန့ၣ် ယဆိကမိၣ်ဒ်ဒီး အါတက့ၢ်ဒ်ပှၤနၢ်ကပၢၢ်လီၤ. ဘၣ်မနုၤဃိလၢပဘၣ်ဒုးအိၣ်ထီၣ်ကီၢ်သူလ့ၤပဒိၣ်လဲၣ်, ပကီၢ်သူလ့ၤပဒိၣ်တၢ်လဲၤကျဲမ့ၢ်မနုၤလဲၣ်, တၢ်ပၢၢ်ဆၢဒုးအဝဲန့ၣ် လဲၤ မ့မ့ၢ်ကီၢ်သူလ့ၤပဒိၣ်ဒုး ပဒိးအိၣ်ထီၣ်တယံာ်ဒံးဘၣ်, ကီၢ်သူလ့ၤအါမံၤ ပမၤသီထီၣ်တၢ်အခါအံၤ တယံာ်ဒံးဘၣ်, တနံၣ်တဃုလါန့ၣ်လီၤ. အဃိန့ၣ်န့ၣ် တၢ်လၢတၢ်ပှဲၤ တၢ်ခဲလၢာ်ခဲဆ့ မ့ၢ်တဂ့ၤနာ်က့န့ၣ် သ့ၣ်ညါလၢ ပတၢ်လဲၤထီၣ်လဲၤထီအိၣ်ဖးဒိၣ်လံ, ပတၢ်ဂၢၢ်တၢ်ကျၢၤအိၣ်ထီၣ်ဖးဒိၣ်လံ, ပှၤဆီၣ်ဝဲတညီလၢၤဘၣ်, တန့ၢ်လၢၤဘၣ်. နာ်က့န့ၣ် ပှၤလၢပအိၣ်လၢတၢ်ကိးပူၤသ့ၣ်တဖၣ်န့ၣ် ပကမၤသကိးလၢ ဃူဃူဖိးဖိး ပကဟ့ၣ်ဂံၢ်ဟ့ၣ်ဘါလိာ်သး, ပကနၢ်ပၢၢ်လိာ်သး, ပသုတတဲအၢတဲသီလိာ်သးတဂ့ၤ, အဝဲန့ၣ်မ့ၢ်တၢ်လၢအရ့ဒိၣ်လီၤ. ပှၤဂၤမ့ၢ်တဲဝဲတဲ ဒုၣ်ဒါမ့ၢ်တဲဝဲတဲ, ပကစၢ်ကဒဲကဒဲန့ၣ် ဘၣ်အိၣ်ဒီးတၢ်ဃူတၢ်ဖိး, ဘၣ်အဲၣ်လိာ်သး ဆီၣ်ထွဲဟ့ၣ်ဂံၢ်ဟ့ၣ်ဘါလိာ်သး, ဒီးယနာ်သပှၢ်ကတၢၢ်လၢ ပကတုၤလၢတၢ်မၤနၢၤဖီတၢၢ်သပှၢ်ကတၢၢ်လီၤ. အဝဲန့ၣ်ယအဲၣ်ဒိးတဲနၢ်ပၢၢ်က့ၤပကီၢ် အဝဲန့ၣ် ပထံရူၢ်ကီၢ်သဲးတၢ်လဲၤကျဲမး, ထံရူၢ်ကီၢ်သဲးတၢ်လဲၤကျဲလၢမုၢ်တဟါညါအံၤ နာ်သပှၢ်ကတၢၢ်လၢပှၤအါဂၤစ့ၢ်ကီး ကနၢ်ပၢၢ်အါထီၣ်, နမ့ၢ်ပၢၢ်အိၣ်ဘၣ်စၢၤ တနီၤလံနၢ်ပၢၢ်ဝဲ အါအါလံနၢ်ပၢၢ်ခဲလၢာ်လံ, တနီၤတနၢ်ပၢၢ်ဒံးဘၣ်ဒီး ပကမၤတဲအါထီၣ် ဆူမဲာ်ညါခီလၢတၢ်အိၣ်ဖှိၣ်ဒီး ပကတဲဟ့ၣ်ဂံၢ်ဟ့ၣ်ဘါလိာ်သး တဲနၢ်ပၢၢ်လိာ်သးလၢတၢ်အဲၣ်တၢ်ကွံန့ၣ်မ့ၢ်ဝဲဒၣ် ယတၢ်ကတိၤတဲနၢ်ပၢၢ်က့ၤ ပခိၣ်နၢ်သုးမုၢ်သံၣ်ဘိပဒိၣ်ပပှၢ်ကိးဂၤဒဲးလၢမုၢ်တဟါညါအံၤလီၤ. တၢ်ဘျုးလီၤ. အါထီၣ်ခီၣ်ဆူမဲာ်ညါခီတခါသ့လီၤ. ဆၢကတီၢ်ခဲခဲအံၤန့ၣ် ကီၢ်ပယီၤဒီဘ့ၣ် အတိုင်းအတာန့ၣ် မတဂၤမး တၢ်စိတၢ်ကမီၤလီၤတံၢ်လီၤဆဲးတအိၣ်ဘၣ်. မ့ၢ်အီၤလၢဒီးထံဖိကီၢ်ဖိတဃုထၢဘၣ်, တမ့ၢ်ပဒိၣ်လၢအဘၣ်ဘၣ်, အဝဲဟံးဆူၣ်တၢ်စိတၢ်ကမီၤ လၢ NUG အီၤဒီး တလီၤတံၢ်လီၤဆဲးဘၣ်. အဃိန့ၣ်န့ၣ် ဒ်သိး ဆၢကတီၢ်ကလီၤတံၢ်လီၤဆဲး ဆၢကတီၢ်ထဲလဲၣ်ဒ်ပတဲတဘၣ်ဘၣ်, ပှၤတဲလၢ federation, federation တၢ် မ့ၢ်ဘၣ်တဲန့ၣ် ပယီၤလၢအိၣ်ဒီး အာဏာရှင် တဖၣ်န့ၣ်ဒီး လၢအဝဲန့ၣ် မဟာလူမျိုးကြီးဝါဒ တဖၣ်န့ၣ် တအဲၣ်ဒိးဝဲဘၣ်. နကမၤ federation တအဲၣ်ဒိးဘၣ်, အဲၣ်ဒိးဒၣ်တၢ် အာဏာရှင်စနစ် လီၤ. အဃိန့ၣ် တၢ်သ့ၣ်တဖၣ်န့ၣ်န့ၣ် ပသ့ၣ်ညါ, တၢ်အ့ၣ်လိာ်သးလၢအဝဲသ့ၣ်ကဝံၤဆ့ယဲၢ်လဲၣ်န့ၣ် ပတသ့ၣ်ညါဘၣ်. ပအိၣ်နံၣ် 30 ဧါ 40 ဧါ 60 ဧါ နံၣ် 100 ပသ့ၣ်ညါ. နာ်က့န့ၣ် လၢပပှၤကညီ အတၢ်ပၢလီၤသး ပှၤကညီခီၣ်တဃၣ် ပှၤကညီ identity သုတလီၤမၢ်တဂ့ၤ, ပှၤကညီဟီၣ်ကဝီၤသုတလီၤမၢ်တဂ့ၤ, ပှၤကညီအိၣ်ဒီးသုးမုၢ်ဒိၣ် ပှၤကညီအိၣ်ဒီးတၢ်မၢတၢ်ပြးန့ၣ် အရ့ဒိၣ်. တၢ်တဖၣ်န့ၣ်မ့ၢ်အိၣ်မးဒီး ပကကါထီၣ်ခီၣ်ဆူမဲာ်ညါကီၢ် ပကမၤသကိးဒီးထံဖိကီၢ်ဖိ ပကမၤသကိးဒီး union တဖၣ်န့ၣ်ကသ့လီၤ. တၢ်တဖၣ်မ့ၢ်လီၤတံၢ်လီၤဆဲးတအိၣ်ဘၣ်န့ၣ် နပာ်လၢပှၤကျါန့ၣ် နလီၤဘျၢလၢပှၤကျါလီၤ. အဃိန့ၣ် တၢ်သ့ၣ်တဖၣ်န့ၣ်ဟီန့ၣ် ပမၤဝဲဒၣ် ပအဲၣ်ဒိးမၤလီၤတံၢ်လီၤဆဲးဝဲလီၤ. ပှၤကအဲၣ်ဒိးကိးလီၤသးလၢကီၢ်သူလ့ၤ ပှၤမၤလီၤဘၢလီၤဘၢလၢခံဘျီန့ၣ် ကဲထီၣ်က့ၤလၢ KNU ပဒိၣ်လီၤ. ကီၢ်သူလ့ၤပဒိၣ်တဲတဘူၣ်လၢၤဘၣ်. ပဝဲပတၢ်ကီၢ်သူလ့ၤပဒိၣ် ပအိၣ်မူလၢဟီၣ်ခိၣ်တစိၤညါအံၤတယံာ်ဘၣ်, ပကိးလီၤသးကီၢ်သူလ့ၤပဒိၣ်နာ်က့န့ၣ် အတကမၣ်ဘၣ်. ဘူးလီၤ. ပှၤတဲဝဲဖဲလဲၣ်တဲတဲ ယကဲပှၤကညီတဂၤ ပအိၣ်ဒီးပထံပကီၢ်ပကိးကီၢ်သူလ့ၤ, ကီၢ်သူလ့ၤဒီးကီၢ်သူလ့ၤပဒိၣ်, ဒီးပတၢ်လဲၤကျဲန့ၣ် မ့ၢ်ဒၣ်တၢ်ဝဲန့ၣ်, ပှၤကညီဖိကအိၣ်ဒီးထံကီၢ်တၢ်သဘျ့ဒ်သိးပှၤကလုာ်ဂၤအသိးလီၤ. Singapore မၤဝဲန့ၣ်ဒီး ကိးတကိးလီၤဒီး Taiwan မၤန့ၣ်ဒီး ကိးတကိးလီၤဒီး ဒီးဝဲပကီၢ်ဒိၣ်န့ၣ်ဒီး အဝဲသ့ၣ်ကစၢ်ဒၣ်ဆံဒီး ပပှၤကလုာ်အါဒီး ခီဖျိသးလၢ ပထံရူၢ်ကီၢ်သဲး လီၤတံၢ်လီၤဆဲးတအိၣ်ဘၣ်. ထံရူၢ်ကီၢ်သဲး ယပၢ်န့ၣ်တဲယၤထီဘိလီၤ, ပပှၤကညီတဘ့ၣ်ပမၤဒ် အဝဲတဲလီၤ, နိုင်ငံရေးသမားတို့ တဲအီၤလၢန့ၣ်လၢန့ၣ်လီၤ ကစၢ်ခိၣ်နူာ်စိၤတဲ, ပထံပ တၢ်ကသူၣ်ထီၣ်ဝဲဒၣ် federation မ့ၢ်ဂ့ၤ, တၢ်ကသူၣ်ထီၣ် independence မ့ၢ်ဂ့ၤ, ဒီးအဝဲန့ၣ် ပတဲလၢခီၣ်ထံးလီၤ ဒ်သိးပပှၤကလုာ်သ့ၣ်တဖၣ် ဆၢကတီၢ်ခဲကဲန့ၣ် ပအ့ၣ်လိာ်သးတတုၤဘၣ်, ပတဲအါလိာ်သးတတုၤဘၣ်, ပကဘၣ်ဒုးဆိပှၤကညီဒုၣ်ဒါ. အဃိန့ၣ်န့ၣ် ပကမၤလီၤပှီၢ်လီၤ စစ်ကောင်စီ ဝံၤဘျီန့ၣ်, စစ်ကောင်စီ မ့ၢ်လီၤပှီၢ်လီၤန့ၣ် ပကဟ့ၣ်က့ၤတၢ်ခွဲးတၢ်ယာ်လၢထံဖိကီၢ်ဖိ, ကဃုထၢ, ကဃုထၢမတၤလဲၣ်, ကဃုထၢ independence ဧါ, ကဃုထၢဝဲဒၣ် အဝဲန့ၣ် federation ဧါ, ဒ်သိးလၢယတဲထီဘိလီၤ. တၢ်ဝဲန့ၣ်အိၣ်လၢထံဖိကီၢ်ဖိတၢ်ဃုထၢလီၤ. ပတအဲၣ်ဒိးပှၤတဂၤခံဂၤ ဆၢတဲာ်န့ၢ်ပှၤကညီဒီတကလုာ် အထံရူၢ်ကီၢ်သဲးတၢ်လဲၤကျဲဘၣ်. နာ်က့န့ၣ် ယနာ်သပှၢ်ကတၢၢ်လၢပပှၤကညီဒီတကလုာ်န့ၣ် အဲၣ်ဒိးဝဲဒၣ်ပှၤကညီထံကီၢ်တၢ်သဘျ့လီၤ. နာ်က့န့ၣ် တမ့ၢ်လၢ ပအဲၣ်ဒိးထံကီၢ်တၢ်သဘျ့ဒီး ပကခွဲးထွဲဒီးပတမၤသကိးဒီးပှၤဂၤတမ့ၢ်ဘၣ်. Federation လၢ ကီၢ်ပယီၤဒီတဘ့ၣ် ပာ်လီၤ အဝဲန့ၣ်မ့ၢ်လဲၤလၢ federation လိၤလိၤ မ့ၢ်ကဲဘျုးလၢ ခီပညီန့ၣ် ပှၤထံကီၢ်အဂုၤအဂၤနီၤ state အဂုၤအဂၤမ့ၢ်ဂ့ၤ ပကီၢ်မ့ၢ်ဂ့ၤ ပှၤခဲပအဲၣ်ဒိးကိးန့ၣ် state ဒၣ်ကီၢ်ဧါ, ပအိၣ်ဒီးတၢ်ပၢလီၤသးန့ၣ် ပမ့ၢ်ထံၣ်လၢကီၢ်တၢ်တကီၢ်ဒီတဘ့ၣ်ဒီး ကဲဘျုးကဲဖှိၣ်ဒီး လၢတၢ်ဖံးအီၣ်မၤသကိးဖဲသကိးန့ၣ် ပမၤဒ်သိးလၢ European Union သ့လီၤ. နာ်က့န့ၣ် ပထံၣ်လၢ တဆီဘၣ်တဆီ တဆီဘၣ်တဆီ စးထီၣ်လၢမနပျီလံၤလံၤန့ၣ် ပှၤတအိၣ်ဒီးတၢ်ယိတၢ်တီဘၣ်, ပှၤတအဲၣ်ဒိးမၤဘၣ်, ပှၤတဲဝဲလီၤ ပှၤတမၤလၢထီၣ်ပှဲၤထီၣ်န့ၢ်ပှၤနီတဘျီဘၣ်အဃိန့ၣ် အတတုၤလၢတၢ်မၤနၢၤဖီတၢၣ်ဘၣ်. ဒီးလၢခံကတၢၢ်ဒီး တုၤဒၣ်လၢတၢ်ဒုးတၢ်ယၤ ညီဖိတဖၣ်ဘၣ်ဃ့ၢ် မုၢ်ပြံပြါတၢ်လီၢ်တၢ်ကျဲလီၤတံၢ်လီၤဆဲးတအိၣ်ဘၣ်. ယိၤဒီးတပာ်ပနီၣ်ဘၣ်ဘၣ်က့ဘၣ်, တမ့ၢ်ပယီၤက့ဘၣ်, တမ့ၢ်ယိၤက့ဘၣ်, အိၣ်လၢတၢ်ခၢၣ်သး ID တအိၣ်က့ဘၣ်. တမၤ ID တဆိကမိၣ်ကမၤ ID ဘၣ်, တၢ်ဆိကမိၣ်လၢ တၢ်ဖးဒိၣ်တခါဒီး ပှၤတဲ အောက်ခြေလုပ် လၢခီၣ်တဃၣ်တမၤတံၢ်ဃာ်ဂၢၢ်ဂၢၢ်ကျၢၤကျၢၤဘၣ်, ဟးဆိကမိၣ်ဒၣ်လၢ ကယူၤထီၣ်လၢတၢ်ဖီခိၣ်န့ၣ်. အဃိန့ၣ်န့ၣ် တၢ်ဂၢၢ်တၢ်ကျၢၤတအိၣ်ဒီးပပှၤကညီဖိဘၣ်. လဲၤတလဲၤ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 ဒီး လၢခံကတၢၢ်ဒီး တဂၢၢ်တကျၢၤနီတမံၤဘၣ်. ကစၢ်ဟံးအီၤတအိၣ်ဘၣ်, ပှၤဂၤဟံးအီၤထီၣ်အိၣ်တသ့လၢၤဘၣ်. တၢ်ကဲထီၣ်သးန့ၣ်လၢပပှၤကညီကျါန့ၣ် အဃိန့ၣ်လၢတၢ်သ့ၣ်တဖၣ်န့ၣ်အဃိန့ၣ်န့ၣ် ပကဘၣ်မၤဂၢၢ်ကျၢၤဆိလၢ ပပှၤကညီ identity, ပပှၤကညီ self determination, ပပှၤကညီ governing system. ပမ့ၢ်တဲထီၣ်ဒ်န့ၣ်ဒီး ပှၤတနီၤနီၤလၢ အဝဲဒၣ်ကီၢ်သူလ့ၤပဒိၣ် အတၢ်အၢၣ်လီၤအီလီၤသးန့ၣ်လီၤ. ဝဲဒီးကီၢ်သူလ့ၤ construction တၢ်သူၣ်ထီၣ်ဆီလီၤအသး မ့ၢ်ဒၣ်မ့ၢ်ဝဲဒၣ် ကီၢ်ခိၣ်ကျၢၢ် ဒီးတဘျီဃီန့ၣ် အဝဲဖီၣ်စ့ၢ်ကီးဝဲဒၣ် သုးခိၣ်ကျၢၢ် စီၤဆၣ်ဂ့ဖိ ခံဂၤကိးဂၤ အိၣ်ခိၣ်ကျၢၢ် ဒီးမ့ၢ်ဝဲစ့ၢ်ကီး ကီၢ်ခိၣ်ခံ စီၤဒ့ဝံးသးကပီၤ အဝဲမ့ၢ်ဝဲဒၣ်ကီၢ်ခိၣ်ခံ, ဒီးတဘျီဃီန့ၣ် ဖီၣ်စ့ၢ်ကီးမူဒါလၢဘၣ်ဃးဝဲဒၣ် သိၣ်မှံတၢ်ရ့လိာ်မုာ်လိာ် အိၣ်ခိၣ်ကျၢၢ် ဒီးဟဲလီၤဝဲဒၣ် ကိတိာ်ခဲလၢာ်အခိၣ်ကျၢၢ်န့ၣ်မ့ၢ်ဝဲဒၣ်စီၤဖိသူလ့ၤ, ကိတိာ်ခိၣ်ခံန့ၣ်မ့ၢ်ဝဲဒၣ်စီၤဒ့ဝံးလီဒူ ဒီးတၢ်ဒီသဒၢ ဂ့ၢ်ဝီဝဲၤကျိၤကိတိာ်မ့ၢ်ဝဲဒၣ်စီၤဒ့ဝံးလီဒူ, ဒီး စံၣ်ညီၣ်ပီတ့ဂ့ၢ်ဝီကိတိာ်ခိၣ်န့ၣ်စီၤသဲနဲၣ်လ့, ဘုၣ်ဖီၣ်မၤညၣ် ဂ့ၢ်ဝီကိတိာ်ခိၣ်န့ၣ်မ့ၢ်ဒၣ်စီၤလါပှဲၤ, သ့ၣ်ပှၢ်စံၣ်ပှဲၤ ဂ့ၢ်ဝီကိတိာ်ခိၣ်မ့ၢ်ဝဲဒၣ်နီၢ်ဘၢဘၢ, ဖီလာ်ထူးတီၤအိၣ်ယၢၤဂ့ၢ်ဝီကိတိာ်ခိၣ်န့ၣ်မ့ၢ်ဝဲဒၣ် စီၤမူယဲၢ်စ့, ဒီးဝံစိာ်တီဆှၢဂ့ၢ်ဝီကိတိာ် တဘျီဃီဒီး ထံဆၢကီၢ်ဆၢတၢ်ရ့လိာ်မုာ်လိာ် ကိတိာ်န့ၣ်မ့ၢ်ဝဲဒၣ်စီၤ ဆၣ်လီၤဆီ, ယကကိးထီၣ်ထဲတၢတဂၤလီၤနီၤ. ကျိၣ်စ့ဂ့ၢ်ဝီကိတိာ်ခိၣ်မ့ၢ်ဝဲဒၣ်နီၢ်အဲလံမၠး, ထံလီၢ်ကီၢ်ပူၤဂ့ၢ်ဝီကိတိာ်ခိၣ်မ့ၢ်ဝဲဒၣ်စီၤနံၣ်ထူအီၣ်လါ ဒီး မ့မ့ၢ်လၢသုးတကပၤဃီဒီး မ့ၢ်ဝဲဒၣ်စီၤအဲၣ်ခွံ, သုးရ့ၣ် သုးက့လၢမ့ၢ်ဝဲဒၣ်ကျိာ်မုၢ်ကွဲၤသုးက့ခိၣ်န့ၣ်မ့ၢ်ဝဲဒၣ်စီၤဆၣ်ဖိကွံ, လ့ကစၢၢ်သုးက့ခိၣ်န့ၣ်မ့ၢ်ဝဲဒၣ် စီၤကၠီဆံ, ဖိလိာ်သူမွဲသုးက့ခိၣ်န့ၣ်မ့ၢ်ဝဲဒၣ်စီၤအဲၣ်ကီၢ်သူလ့ၤ ပထံရူၢ်ကီၢ်သဲးအတၢ်လဲၤကျဲန့ၣ် ဆၢကတီၢ်ခဲကဲအီၤဒီး ပဆီလီၤဝဲဒၣ်မး, ပဆီလီၤဝဲဒၣ်ပဒိၣ်လံ, နာ်က့န့ၣ် မ့ၢ်ဒၣ် interim government ဒီးပကွၢ်လၢတၢ်အိၣ်သးအဖီခိၣ်လီၤ. တၢ်အိၣ်သးမ့ၢ်အၢမ့ၢ်ကျၢၤထီၣ်ဘျီဒီး မ့ၢ်ဘၣ်ဟ့ၣ်ဂ့ၤတၢ်ခွဲးတၢ်ယာ်လၢဘၣ်ဃးလၢ election ပကီၢ်ဒီး တၢ်ဟ့ၣ်တၢ်ခွဲးတၢ်ယာ်လၢ election ဒီးလၢကယူးထီၣ်က့ၤထံကီၢ်ပဒိၣ်သ့ၣ်တဖၣ်လၢ အိၣ်ဒီးအကျိၤအကျဲဘၣ်ဃးလၢ democratic system ပကလဲၤဝဲ ဒီးဆၢကတီၢ်ခဲကဲအံၤန့ၣ် ပထံရူၢ်ကီၢ်သဲးန့ၣ် ဘၣ်မနုၤဃိလဲၣ်န့ၣ် လၢအပူၤကွံာ်န့ၣ် အဝဲဘၣ် ပစးထီၣ်အိးထီၣ်ဆိလၢ ပ KTLA, KTLA အံၤန့ၣ် မ့ၢ်ဘၣ်တဲန့ၣ် ဖဲဆၢကတီၢ်လၢ KTLA တချုးပၢၢ်ထီၣ်ဘၣ်န့ၣ် ဘၣ်မနုၤဃိလဲၣ်န့ၣ် သုးက့တနီၤ လၢ KNU အဖီလာ်န့ၣ် အဝဲသ့ၣ်မၤဝဲဒၣ်တၢ်ကူၣ်လဲၤမၤကၤဘျီန့ၣ် တၢ်စံးဘှါယၤ တၢ်ကူၣ်လဲၤမၤကၤ တၢ်တ့ထီၣ်ဘှီထီၣ်ဘျီန့ၣ် လၢဘၣ်ကခးဒုၣ်ဒါတညီဘၣ်အဃိန့ၣ် အဝဲသ့ၣ်တဖၣ်န့ၣ် ဒ်သိးလၢပဖံးတၢ်မၤတၢ်ကသ့ ဒီးပကဒုးဆၢက့ၤဒုၣ်ဒါအဂီၢ်န့ၣ် ပအိးထီၣ် KTLA ဒီး ပ form ထီၣ်က့ၤ ကီၢ်သူလ့ၤ army, ကီၢ်သူလ့ၤ army န့ၣ် ကအိၣ်ဘၣ်စၢၤဖးယံာ်လံ. အဝဲမံၤတဖျၢၣ်န့ၣ် အိၣ်ဘၣ်စၢၤလၢအခီၣ်ထံးလံ လီၤပှၤအါလီၤပှၤအါဒီး ကဟဲက့ၤထီၣ်ကဒါက့ၤ အဃိန့ၣ် ပ form ထီၣ်က့ၤ KTLA ဒီးပမၤ ပမၤဒီး လၢပမၤအဖီခိၣ်န့ၣ် ပထံၣ်ဘၣ်လၢ ပှၤအါဒံအါဂၤန့ၣ် လၢဟဲပၣ်ဃုာ်ဂီၢ်ဃုာ် ပၣ်ဃုာ်ဂီၢ်ဃုာ်ဘျီန့ၣ် ခဲကဲန့ၣ် ကဲထီၣ်သးလၢ ဒီတဘ့ၣ်လီၤ. တၢ်ဒုးတၢ်ယၤဟဲက့ၤ စးထီၣ်က့ၤလၢကီၢ်ရ့ၣ်တဘျုးဘ့ၣ် မၤသကိး မၤသကိးတၢ်ကန့ၣ်အိၣ် ဒီးပ KTLA လၢပဒုးတၢ်အခိၣ်သ့ၣ်န့ၣ် မ့ၢ်ဒၣ်တၢ်ဒုးလီၤပှီၢ်ဝဲဒၣ်သုးမီၤစိရိၤလီၤ. တုၤလၢပဒုးပှီၢ် ပကဘၣ်ပာ်ဖှိၣ်ထီၣ်စ့ၢ်ကီးသးဒီး ဒ်သိးလၢ ကလုာ်ဒူၣ်သ့ၣ်တဖၣ်လၢအတၢ်ထံၣ်ဒ်သိးပှၤသ့ၣ်တဖၣ် ပကပာ်ဖှိၣ်ထီၣ်သးဒီးဒုးလီၤပှီၢ်ဝဲသုးမီၤစိရိၤ အသနူ ဒီးကလုာ်ဒူၣ်စိသနူ, တမ့ၢ်ပဒုးပယီၤဘၣ်, ပဒုးလီၤပှီၢ်သုးမီၤစိရိၤဒီးကလုာ်ဒူၣ်စိသနူ လၢတၢ်န့ၣ်အဃိန့ၣ် ကဲဝဲပတၢ်လဲၤကျဲန့ၣ်လၢ ပပှၤကညီ ပအိၣ်ဒီးတၢ်သဘျ့တၢ်ခွဲးတၢ်ယာ် self determination နာ်က့န့ၣ် ပပှၤကလုာ်အဂီၢ်န့ၣ် မ့ၢ်ဘၣ်တဲန့ၣ် တုၤလၢပဒုးလီၤပှီၢ်မ့ၢ်ဝံၤလီၤန့ၣ် ပကဟ့ၣ်က့ၤတၢ်ခွဲးတၢ်ယာ်လၢထံဖိကီၢ်ဖိလီၤ. ဘၣ်မနုၤအဃိလဲၣ် ပပှၤကလုာ်န့ၣ် ခီဖျိသးလၢတၢ်ထံရူၢ်ကီၢ်သဲး အတၢ်ဂ့ၢ်ကီ